ကဲ ဒီပုၢ်ဝဲၢ်မိၢ်ပၢ်သရၣ်သမါ ဂီၤနံၤဟါလၢအဂ့ၤနီၤ, တနံၤညါအံၤတိၢ်ဒီးယၤလံနီၤ, အဝဲစမိးနီၤ စမိးဖးန့ၣ်လီၤ. အဝဲတနံၤညါအံၤန့ၣ် ကနၤဒီး မၤဒၢးထီၣ်ဒီးစဲးကဲးတခိၣ်နီၤ, အိၣ်လၢစဲးကဲးဖီခိၣ်လီၤ. အဝဲတနံၤညါန့ၣ် ယကလဲၤထံၣ်လိာ်သးဒီး အဝဲယသရၣ်လၢအမၤစၢၤယၤလၢ YouTube ဒီးလၢ Facebook နီၤ, အဝဲ ယန့ၢ်အီၤဘၣ်ကတိၤပှ့ၤဟီၣ်ဘီပှ့ၤန့ၣ်လၢသရၣ်ဒ့ဝါလီၤနီၤ. အဃိတနံၤညါယကလဲၤထံၣ်လီၤနီၤ, ယကလဲၤထံၣ်ဒီး အဝဲယဆိကမိၣ်သး ပကလဲၤတဲသကိးတၢ်ဒီး ပကလဲၤစံးဘျုးစံးဖှိၣ်အီၤဒီး ပကတဲသကိးတၢ် ထံၣ်လိာ်သးဒီးတဲသကိးတၢ် အဃိန့ၣ်ဒီး တနံၤညါယကလဲၤလၢအအိၣ်နီၤ, ဘၣ်ယဆဲးအီၤဖိမုၣ်ကီးဒီးအိၣ်လၢ room မး ယကလဲၤလၢ room နီၤ, ပကတဲသကိးတၢ်ဒီး OK နီၤ, ယကလဲၤဒီး ယကလဲၤလၢ အဝဲ သရၣ်လၢအမၤစၢၤယၤလၢ ပန့ၢ်အီၤဝဲဒၣ်စ့လၢ Facebook နီၤ ဒီး YouTube မၤစၢၤယၤခံခါ, အဃိန့ၣ်ယကလဲၤထံၣ်လီၤနံၤညါနီၤ. OK, အခဲဒုး ယဟဲတုၤလၢအ room နီၤ, ပကလဲၤနုာ်ကွၢ်စးဝါလၢအ room ပူၤအိၣ်တအိၣ်နီၤ. အခီဖံးအိၣ် အခီဖံးအိၣ်. ဟါလၢဂ့ၤ လၢဂ့ၤ, ဟဲအိၣ်ကွၢ်နၤဝါ, အိၣ်တ့ၢ်နီၣ်ဘၣ်နၤက့ဒီး, OK နီၤ, ပကတဲသကိးတၢ် ပကထံၣ်နီၤ အိၣ်ကလံၤနီၤ coffee တဂၤလၢ်, coffee ကမုၢ်နံၤလဲၣ်, နအိၣ်လၢရူရူတၢ်မၤအါဝဲနီၤ, ဟဲအိၣ်ကွၢ်နၤချုးယၤကၠိ, လံဒီး ဟဲထီၣ်အိၣ်ကွၢ်နၤတုၤတဘျီတဘျီဒီးပှၤ ပကတဲဆိနၤဟဲအိၣ်ကွၢ်နၤ မၤလီၤတံၢ်ဂ့ၤ တၢ်ကဲတၢ်ကမၣ်အိၣ်တခါအံၤခါ ဆိနၤ Facebook န့ၣ် Facebook န့ၣ်မ့ၢ် ယ real န့ၣ် ယပာ်လီၤက့ၤတနံၣ်လၢၤဘၣ်တခါ, ပာ်လီၤတနံၣ်ဘၣ်န့ၣ် ဘၣ်မၤဒ်လဲၣ်, ဘၣ်ဆဲးကွၢ်က့ၤနီၤ, မ့မ့ၢ်ဒ်သိးလၢ Facebook န့ၣ် ဟီဒုးနံၤမးန့ၣ် နကဲဒုးက့နံၣ်ချ့လီၤမး, နကဲဘၣ်မနုၤလၢ ဘၣ်မနုၤဃိလၢ real န့ၣ် ပာ်လီၤက့ၤတနံၣ်လၢၤဘၣ်လဲၣ်န့ၣ် အဲၣ်ဒိးသ့ၣ်ညါ နီၢ်နီၢ်န့ၣ် အဝဲပှၤကွၢ်ယတၢ်ဂီၤမူအါန့ၣ်လၢပာ်လီၤ real မး, အဖျါထီၣ်ဘၣ်ပာ်လီၤန့ၣ် complete လၢပာ်လီၤတၢ်ဂီၤမူန့ၣ် အဝဲလဲၤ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 ကတၢၢ်လီၤဒုး OK အဝဲ finish finish လီၤဒုး complete complete လီၤဒုး လီၤမၢ်ပူၤ လီၤမၢ်ပူၤန့ၣ် လီၤမၢ်ဝံၤန့ၣ် အဖျါထီၣ်လီၤလၢအဝဲ Facebook အမဲာ်ညါဒ်ဧါ နကဲလၢ နမ့ၢ်က့ၤဆီၣ်ပံၤ phone လီၤဒုး တၢ်ဂီၤမူခါန့ၣ် လီၤမၢ်လီၤ နက့ၤဆဲးကွၢ် profile ဒီးတဖျါဘၣ် တၢ်န့ၣ် ဘၣ်ဆိကမိၣ်ကဘၣ်လိၣ်မးတခါခါ မ့တမ့ၢ်ဒီးနလဲၤ set up တခါခါ ပနၢ်ပၢၢ်ဘၣ်အဃိန့ၣ် ဒီးပဟဲအိၣ်ကိးနၤတုၤ နမ့ၢ်ပၢၢ်န့ၣ် နမ့ၢ်ပၢၢ်န့ၣ် အိၣ်လီၤ နဘၣ်က့ၤကွၢ်ဃုာ် တၢ်ကျါန့ၣ် ဆိကမိၣ် ပှၤသိၣ်လိဘၣ်အိၣ်က့ၤ နက့ၤနဘၣ်လူၤကွၢ် နဘၣ်ကွၢ်ကဒါလၢပှၤသိၣ်လိ တၢ်ကျါန့ၣ် YouTube Facebook တၢ်ကျါန့ၣ် နဘၣ်ဒီး နကဘၣ်လီၤလီၤဂ့ၤဝဲ တၢ်န့ၣ်ဖးရၤညါ မ့ၢ်ဘၣ်တဲတၢ်ခါယၤဘၣ်ဘျုးတၢ်ဖးဒိၣ်ညါ ဖးန့ၣ် ဖးန့ၣ်လီၤ ဖးန့ၣ်လီၤ နက့ဖးန့ၣ် နက့ကဘၣ်အိၣ်လၢအဝဲ တၢ်အိၣ်သးဖီခိၣ်န့ၣ်မး တယၤယမၤတချုးဘၣ် ဘၣ်တၢ်မၤကလီ နကဲဒီးပကဆဲးကွၢ်စးဘၣ်နီၤ ကွၢ်စးဘၣ်မ့ၢ် မ့ၢ်ကျၢၤကွၢ်စး ယဆိကမိၣ်တၢ်ကလီၤဘၣ်တခါခါ OK ဒီပုၢ်ဝဲၢ်မိၢ်ပၢ်သရၣ်သမါနီၤ အဝဲယတဲပၠးသုလံ ယဝဲကိးဝဲသရၣ်ဒ့ဝါနီၤ သရၣ်ဒ့ဝါန့ၣ် အဝဲမၤစၢၤယၤလၢ Facebook နီၤ ခိၣ်တိၢ်န့ၣ် ယကဲ Facebook န့ၣ် ယၤန့ၣ် ယကဲ Facebook န့ၣ် စးလၢ 2015 နီၤ ပှၤတ့အီၤန့ၣ် ယ Facebook လၢပူၤဂဲၤမးဂဲၤပာ်လီၤတၢ်ဂီၤပာ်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  page စးဖဲ 2023 န့ၣ် ယစးထီၣ်ယက့ဟဲနုာ် ယက့ဟဲနုာ်န့ၣ် ပှၤလၢအမၤစၢၤယၤတအိၣ်နီတဂၤဘၣ် ယဃုဝဲဒၣ်သမူသကိးလၢကမၤစၢၤယၤန့ၣ် မၤစၢၤလၢၤဘၣ် ဖဲ 2024 နီၤ 2024 န့ၣ် ထံၣ်လိာ်သးဒီးသရၣ်ဒ့ဝါ ထံၣ်လိာ်သးသရၣ်ဒ့ဝါဒီး အဝဲ တမ့ၢ်လၢအပာ်ဒိၣ်သးဘၣ်နီၤ အဝဲကွၢ်ဝဲဒၣ် ကျဲတဘိအံၤန့ၣ် ပမ့ၢ်အဝဲအဂ့ၤမး အဂ့ၤအဃိန့ၣ် အဝဲဟ့ၣ်ဂံၢ်ဘါယၤဒီး အဝဲ join ယၤဒီး အဝဲ အဘၣ်ဒီး ဘျီန့ၣ်ဒီး ယစးထီၣ်ဂ့ၤဖဲန့ၣ်ဒီး ပထုးထီၣ်ကဒါက့ၤနံၣ်လၢအနံၣ်သ့ၣ်တဖၣ်န့ၣ် မ့ၢ်ပာ်ဖှိၣ်ဒုး တဘျုးကလးလံ ထုးထီၣ်အိၣ်အလွံၢ်ဘျီယဲၢ်ဘျီ ယတဘၣ်တယုၢ်ဘၣ် မ့ၢ် တၢ်ကျါယဟ့ၣ်ဂံၢ်ဟ့ၣ်ဘါပှၤညီမး ကဲဝဲ ပှၤတနီၤနီၤအိၣ်လၢ ဒဲကဝီၤပူၤမ့ၢ်ဂ့ၤနီၤ အဝဲ ပမ့ၢ်ကွၢ်ကလၢကၠိခဲခဲမး Facebook ဂ့ၤ YouTube နီၤ တၢ်ဟဲနုာ်အိၣ်လီၤ နာ်က့ ဒ်သိးပတဲန့ၣ် တၢ် နမ့ၢ်မၤလီၤဒီး အကဲတၢ်မၤတခါအံၤမး အဃိန့ၣ် ဘၣ်ဟ့ၣ်လီၤသး မၤနာ်က့ဒီး ပတဲလၢပှၤတနီၤနီၤဂ့ၤ ဂ့ၤ YouTube ဂ့ၤ Facebook ဒီး တ့လၢခီလီၢ်နီၤ ဘၣ်သူက့န့ၣ် မတၤန့ၣ် နမ့ၢ်ဂ့ၤလၢကဲဒုးကဲဖှိၣ်ဒီး ဘၣ်မးနီၤ ဒ်သိးပှၤတနီၤနီၤ တဲတၢ်လၢပျၢၤမတၤ တလါန့ၣ် dollar လၢ လၢမၢမးနီၤ က့ၤထိၣ်သတြီၤဒီး အါန့ၢ်ဒ်ပမၤတၢ် လၢလၢဒံးမး နာ်က့ ပတဲလၢ နာ်က့တၢ်လၢနမ့ၢ် success ဒီး နကဘၣ်ဟ့ၣ်လီၤသးတ့ တၢ်က့ အီၣ်ကမုၢ်လါယဲလီၤ မ့ၢ်တဲဒုး မ့ၢ်တဲတၢ်ကတိၤလၢဒုး ဘၣ်ကွၢ်ထီၣ်ဆိကမိၣ်ပှ့ၤအံသၣ်ပှ့ၤဖးဒိၣ်ညါ အဝဲမၤလၢ လၢဒဲကဝီၤတလါ မၤလၢဒဲကဝီၤ မၤလၢဒဲကဝီၤနံၣ်လၢအမၢနီၤ. အဂ့ၤတၢ်တခါအံၤဘၣ်ဘျီန့ၣ် နံၣ်ပှၤလၢ ဘၣ်ဘျီနံၣ်လၢအမၢက့ၤ ဘၣ်ဘျီနံၣ်လၢအကလးက့ၤ ဒီးတၢ်တခါအံၤန့ၣ် ပမ့ၢ်ထိၣ်သတြီၤက့ၤဘၣ်ဘျီ ယက Facebook တလါန့ၣ် ယမၤလၢဒဲကဝီၤန့ၣ် တနံၣ်ကျၢၤညါမး ဒီနံၣ် ဒီနံၣ်အန့ၣ် အကိၣ်ပှ့ၤဒီနံၣ်ညါမး နာ်က့အီၤဒီး တၢ်တခါအံၤဒီး အဝဲယဆိကမိၣ် တုၤလၢ ပကဂဲၤတၢ်တခါန့ၣ် ပဘၣ်ဟ့ၣ်တၢ်ဆၢကတီၢ်လၢပှဲၤလၢအဝဲပဂဲၤဝဲဒၣ် Facebook ဖီခိၣ်မး. ဘၣ်မနုၤလဲၣ် တၢ်ပဂဲၤအီၣ်စ့လံ ပဂဲၤအီၣ်စ့လီၤန့ၣ် ပဆိကမိၣ်န့ၣ် ပပာ်လီၤတဲာ်တန့ၢ်ဘၣ်နီၤ ပပာ်ဆၢတန့ၢ်ဘၣ် တၢ်ဂီၤမူလၢပပာ်လီၤန့ၣ် ပမ့ၢ်ပာ်ဆၢအါန့ၣ် ပ view န့ၣ်လီၤယံၤဘျီဒီး ပတၢ်ဆၢကတီၢ်န့ၣ်လၢာ်ယံၤ. နာ်က့ယဂဲၤမးယသ့ၣ်ညါမး လၢအပူၤကွံာ်န့ၣ် တသ့ၣ်ညါဘၣ် အခဲမး တဘျီတခီၣ်န့ၣ် နီၣ်သးလၢ 2 နၣ်ရံၣ်ဒီး ဘၣ် edit တၢ်ဂီၤမူဒီး edit လီၤ နီၣ်သးလၢ 4 နၣ်ရံၣ် edit တၢ်မူဒီးပာ်လီၤဒီးပာ်လီၤ အဃိန့ၣ် ဘၣ်ဟ့ၣ်တၢ်ဆၢကတီၢ်တမီၢ်ညါမး. သမူသကိးသ့ၣ်တဖၣ်ဒီး ယထံၣ်အဂဲၤ Facebook ရ့န့ၣ် အိၣ်ဒီဒူၣ် နာ်က့အီၤဒီးလၢ အကန့ၢ်စ့ကျိၤကျဲကဘၣ်မၤန့ၣ် ယကွၢ်န့ၣ် တဘျီခီၣ်န့ၣ် ဟဲသံကွၢ်ယၤအိၣ်က့ၤ တသံကွၢ်ယၤအိၣ်က့ၤ နာ်က့သံကွၢ်ယၤနာ်က့ ယတသ့ၣ်ညါလၢပှဲၤဘၣ် ပှၤသ့ၣ်ညါတၢ်အီၤဒီး လၢယသရၣ်အံၤ အဝဲမၤစၢၤယၤ ဘၣ်မနုၤလဲၣ် တမ့ၢ်မၤစၢၤယၤတဂၤဘၣ် မၤစၢၤပှၤညီတဒူၣ် လၢအမံၤဒိၣ်သၣ်ဒိၣ်လၢ အဝဲ ဒ်သိးလၢ Happy ဖိ လၢအဝဲသ့ၣ်လၢညါန့ၣ် မၤစၢၤဝဲ ကွၢ်ထွဲစၢၤဝဲ တဘၣ်ဃးလၢ YouTube အတၢ်မနုၤမတၤ သရၣ်ဖးန့ၣ်လီၤ. အဝဲဖးန့ၣ် ဖးန့ၣ် ဒဲလဲၣ်တၢ် ဖဲမၤစၢၤသ့လီၤမး နာ်က့ တမ့ၢ်လၢကွၢ်စၢၤဘၣ် နာ်က့တခါလီၤလၢအဝဲဘၣ်ဃးလၢတၢ်ဟံၣ်ကျိၣ်ဟံၣ်စ့မးနီၤ. မ့ၢ်ကွၢ်က့ၤအဝဲ ပဒီပုၢ်ဒီဝဲၢ် ဒ့မုၣ်ဒ့ခွါလၢအဝဲအိၣ်လၢထံဆၢကီၢ်ဆၢ အိၣ်လၢဒဲကဝီၤပူၤလီၤဒီး အတၢ်ဂ့ၢ်ကီလၢဘၣ်ဃးလၢတၢ်ဟံၣ်ကျိၣ်ဟံၣ်စ့မးနီၤ. အဃိန့ၣ် အိၣ်လီၤမၤစၢၤဖဲ ဖဲမၤသ့မး နာ်က့ ဖးန့ၣ်လံ အဝဲ အဝဲ လီၤနဘၣ်ကဲစ့လီၤမး ကဲဝဲပတဲလၢ ယဟ့ၣ်ဂံၢ်ဘါလီၤ ဟ့ၣ်ဂံၢ်ဘါလၢပတဲလၢ ကဲတၢ်တခါလၢ နမ့ၢ်ဟ့ၣ်လီၤသးန့ၣ် နထံၣ်ဘၣ်ကစၢ်လီၤမး YouTube မ့ၢ်ဂ့ၤ ကွၢ်လၢပှၤလၢအသးစဲစဲလီၤ လၢတၢ်သူၣ်ဝံၣ်သးဆၢနီၤ လၢတၢ် တဲလၢပျၢၤမၤလီၤနံၤတၢ် ခဲလၢာ်ခဲဆ့လီၤ. နမ့ၢ်ကွၢ်လၢကၠိ ခဲကၠိန့ၣ် ကဲဝဲလၢ online ကၠိမး က့ဟဲလၢကလံၤကျါမး က့ဟဲလၢကလံၤကျါ ဟဲလၢကလံၤကျါအဃိန့ၣ် နမ့ၢ်သးစဲစဲဒီး အီၣ်ဘၣ်ဖးန့ၣ်လီၤမး. အဝဲ ယအဲၣ်ဒိးသံကွၢ်တခါလၢ ဘၣ်ဃးလၢပတဲလၢပအိၣ်လၢဒဲကဝီၤန့ၣ် ပတၢ်န့ၣ် ပဂဲၤ Facebook န့ၣ် ယဆိကမိၣ်သးတမ့ၢ်န့ၢ်ယၤတဂၤဘၣ် ပှၤဂဲၤဒီဒူၣ် တဘျီတခီၣ်န့ၣ်ဟီန့ၣ် အဝဲသ့ၣ်အဲၣ်ဒိးမၤဝဲန့ၣ် အဲၣ်ဒိးမၤလံနီၤ အဲၣ်ဒိးကန့ၢ် အဲၣ်ဒိးန့ၢ်က့ယဲ နာ်က့ကဘၣ်ဃုဝဲအကျိၤအကျဲဒ်လဲၣ် အဝဲ တသ့ၣ်ညါဘၣ်. သ့ၣ်ညါလၢဂဲၤ phone နီၤ phone န့ၣ် ပဂဲၤန့ၣ် ပက့န့ၣ်လဲၤလံ အဝဲပပှ့ၤ Wi-Fi ခး ပပှ့ၤ internet ခး ပှ့ၤက့အတၢ်သ့ၣ်တဖၣ် နာ်က့လၢအဝဲသ့ၣ်ကန့ၢ်က့န့ၣ် အကဘၣ်မၤဝဲအကျိၤအကျဲလဲၣ်န့ၣ် အဲၣ်ဒိးသ့ၣ်ညါမး. ယန့ၣ်နမၤစၢၤယၤန့ၣ် ယသ့ၣ်ညါနမၤစၢၤယၤလံ နာ်က့လၢယသကိးလၢအဂၤသ့ၣ်တဖၣ်န့ၣ် ကန့ၢ်အီၤက့အဂီၢ်န့ၣ် ကကွၢ်ဒၣ် ကဲတၢ်ဂ့ၢ်ကီတခါနီၤ ကဲတၢ်ဂ့ၢ်ကီတခါလၢ တၢ်ဟံၣ်ကျိၣ်ဟံၣ်စ့နီၤ တၢ်ဝဲတုၤလၢနဖျိဝဲဒၣ် အတၢ်သိၣ်တၢ်သီနီၤ Facebook မ့ၢ်ဂ့ၤ YouTube မ့ၢ်ဂ့ၤနီၤ အဃိန့ၣ် နကဘၣ် ဒ်သိးမ့ၢ်လၢယိၤန့ၣ် ကဘၣ်ယုၢ်ညါတိၢ်နီၤ အကွဲးဒၣ် အဃိန့ၣ် တၢ်အုၣ်ကီၤ နဒ်န့ၣ်လၢကဘၣ်အိၣ် တခါခါမး ဒ်သိးလၢ နကမၤပှဲၤလီၤ တၢ်ကျဲန့ၣ် နီၢ်ကစၢ်အိၣ်လီၤ အဃိဒီး မ့ၢ်ဟ့ၣ်ကူၣ်ဒီး ပကတဲလဲၣ် အိၣ်ဒၣ် အဝဲန့ၣ်သမူသကိး သမူသကိးလၢတၢ်ဂီၤအိၣ်အတဂၤဂၤ နသူသ့ နာ်က့န့ၣ် အဝဲပကတဲလဲၣ် တၢ်လၢအဂၤတခါလၢကပိာ်ထွဲတၢ်က့ဒီး နကဘၣ်တဲနၢ်ပၢၢ်လီၤသးမူနီၤ အဝဲဒၣ် တၢ်လၢကျိၣ်လၢစ့နီၤ တၢ်လၢကျိၣ်လၢစ့န့ၣ် အဝဲဒၣ်အိၣ်ဒီးတၢ်ဂ့ၢ်ကီ ကျိၣ် ယမၤစၢၤဘၣ်ပှၤညီ ယဟ့ၣ်ကူၣ်ဟ့ၣ်ဖးဒီး ဘၣ်ဃးလၢကျိၣ်စ့ဒီး တၢ်ဂ့ၢ်ကီပိာ်ထွဲတၢ်ခံ အဃိန့ၣ် နကဘၣ်တဲနၢ်ပၢၢ်လီၤသးမူမူနီၤနီၤ ဘၣ်ဃးလၢတၢ်သ့ၣ်တဖၣ်န့ၣ် စံးဒၣ်န့ၣ်စ့န့ၣ် အဝဲနမ့ၢ်ဂဲၤဟူးဂဲၤတပၢၢ်တၢ်န့ၣ်စ့န့ၣ် အဝဲဖျါအါက့ ပှၤလၢနသူအီၤမံၤတဂၤန့ၣ် အဝဲ ကကဲထီၣ်တဲ ပမ့ၢ်ထံၣ်ကျိၣ်မဲာ်စ့မဲာ်အါလီၤမၤသး တၢ်ကမဲာ်အိၣ်ထီၣ်မး အဃိန့ၣ် နဘၣ်တဲနၢ်ပၢၢ်လီၤသးမူနီၤ နဘၣ်မၤသကိး ပကတဲလဲၣ် တၢ်အကဲထီၣ်တၢ်ကီတၢ်ခဲလၢ ပကတဲလဲၣ်လၢ ဒ့မုၣ်ဒ့ခွါအိၣ်လၢဒဲကဝီၤသ့ၣ်တဖၣ်လၢထံကီၢ်ဆၢလၢလံာ်လဲၢ်တအိၣ်မး အဃိန့ၣ် နမ့ၢ်အဲၣ်ဒိးန့ၢ်စ့န့ၣ် နကဘၣ်ဃုဝဲဒၣ်နသကိးနီၤ လၢတၢ်ဂီၤအိၣ်ဒ်သိးလၢနကဘၣ် confirm နကစၢ်သးဒ်န့ၣ် အိၣ်ကျဲန့ၣ်တဘီလီၤ နာ်က့ဒီးပကတဲလဲၣ် တၢ်မ့ၢ်တအိၣ်ဘၣ်ဒီး နကဟံးစ့အဂီၢ်ဒီး ကဲတၢ်ကီတခါလၢပကတဲလဲၣ် နကဘၣ် confirm နကစၢ်သးန့ၣ် နအိၣ်နီၢ်ကီၢ်ဧါ အဝဲ ဒ်န့ၣ်မး အဃိန့ၣ်ဒီး နကဘၣ်ဃုဝဲဒၣ်နသကိးတဂၤဂၤ ပှၤလၢကမၤစၢၤနမး ဒ်န့ၣ်မး Okay နီၤ အဝဲပသရၣ်တဲဒုးဆိကမိၣ် သုမ့ၢ်ထံၣ်တၢ်ကမူဂၤသုကနၢ်ပၢၢ်လီၤ. အဝဲသုမ့ၢ်အဲၣ်ဒိးန့ၢ်စ့န့ၣ် ဃုသကိးလၢအိၣ်ဒီးအခိၣ်ဂီၤ ခိၣ်ဂီၤမ့ၢ်ဧါ အိၣ်ဒီးအခိၣ်ဂီၤလၢကမၤစၢၤ တၢ်ဂီၤ ပကတဲလၢကဲတၢ်လၢအဝဲန့ၣ် နီၢ်ကစၢ်အိၣ်လီၤတံၢ်လီၤဆဲးလီၤမး လီၤဆဲးလီၤ ဘျီန့ၣ် အဝဲအဒိန့ၢ်လံ နာ်က့န့ၣ် တၢ်လၢကပိာ်ထွဲသးခံခါဆူညါဒ်န့ၣ် အိၣ်ဒံးမး ဒ်သိးလၢပကတဲမ့ၢ်ဘၣ်ဃးလၢ tax မ့ၢ်ဂ့ၤမး နာ်က့မ့မ့ၢ်ပမ့ၢ်က့ၤထိၣ်သတြီၤက့ၤလၢယိၤကီၢ်ဒီး အဝဲမၤသးတထီၣ်ဘးတအိၣ်ဘၣ် နာ်က့တၢ်ကျါန့ၣ် နဘၣ်ပလီၢ်သးခဲလၢာ်လီၤ. နာ်က့မ့မ့ၢ်လၢထံချၢကီၢ်ချၢဒီး အဝဲန့ၣ်စ့မ့ၢ်န့ၢ်လီၤဒီး ပဒိၣ်ဖီၣ်ဝဲန့ၣ်ထံၣ်ဃီလီၤမး အဃိတၢ်ကျါန့ၣ် မ့မ့ၢ်လၢဒ်သိးလၢ ထံချၢကီၢ်ချၢဒီးအဝဲ နစ့မ့ၢ်န့ၢ်လီၤတဘးခံဘးတပီၢ်အဝဲ ပဒိၣ်သ့ၣ်ညါခဲလၢာ်လီၤမး နာ်က့မ့မ့ၢ်ယိၤကီၢ်ဒီးအညါတစဲးဖိ နာ်က့တၢ်ကျါန့ၣ် နကဘၣ်ပလီၢ်သးလီၤ. အဃိန့ၣ် နာ်က့ ပတနီၤဒုးထံၣ်ဝဲလၢ တၢ်တမ့ၢ်တၢ်ဂ့ၢ်ကီဘၣ် တဘၣ်ဟ့ၣ်ထဲဘၣ် နာ်က့ပကတဲဒ်သိးပတဲန့ၣ် ယိၤကီၢ်မၤသးတၢ်ညါတစဲးဖိ နာ်က့နဘၣ်ပလီၢ်သးန့ၣ် နာ်က့ မ့ၢ်လၢကီၢ်ချၢဒီး အဝဲလၢဒ်နတဲန့ၣ်လီၤ တဘၣ်ခံဘၣ်တပီၢ်ဒီး အဝဲ နကဘၣ်ဟ့ၣ်လီၤနီၤ. ယတၢ်လၢညါ ယစံးတၢ်န့ၣ်ဟီန့ၣ် ဘၣ်ဃးလၢ test တခါအံၤန့ၣ် အဒိတၢ်ဂ့ၢ်ကီန့ၣ် အဝဲဒ်သိးလၢယမၤတဲဘၣ်ပှၤတနီၤနီၤန့ၣ် ကီၢ်ချၢတၢ်ဂ့ၢ်ကီတခါခါအံၤ ဒ်သိးလၢထံချၢကီၢ်ချၢနီၤ အဝဲမၢပှၤကညီလၢအသမူသကိးလၢကီၢ်ချၢ နာ်က့န့ၣ် လၢခံလီၤန့ၣ် အဝဲ ခီဖျိတၢ်ဟဲနုာ်လီၤဝဲဒၣ်သကိးန့ၣ် ကဘၣ်ဟ့ၣ် test နာ်က့လၢ အဝဲဒၣ်ဟူးဂဲၤတဘျီတခီၣ်လၢတၢ်ပကတဲလဲၣ် တၢ်ဘၢၣ်စၢၤန့ၣ် အဝဲ ဖဲန့ၣ်ကဘၣ်လီၤ test ဘျီဒီး လၢအဝဲမၤသးလၢ အဝဲမ့ၢ်တသ့ၣ်ညါလီၤတံၢ်တနၢ်ပၢၢ်လီၤတံၢ်ဘၣ်အဃိန့ၣ် တဘျီတခီၣ်ဒီးအဝဲတမၤစၢၤဝဲဘၣ်လၢကဘၣ်ဟ့ၣ် test အဂီၢ်ဘၣ်. အကဲထီၣ်တၢ်ကီတၢ်ခဲတခါအဃိန့ၣ် အဝဲ အဒိတၢ်ဂ့ၢ်ကီဝဲန့ၣ် တနီၤနီၤလၢယမၤစၢၤဘၣ်န့ၣ် ပတဘျုးဂၤဘၣ် ဘၣ်ဃးလၢတၢ်ဂ့ၢ်အဃိန့ၣ် နဘၣ်ဆီတလဲကန့ၢ်အီၤဒ်သိးလၢ YouTube နီၤ ဘၣ်ဆီတလဲ Google AdSense နမ့ၢ်အီၤဒီး အဝဲနဘၣ်ထူသ့က့ၤလီၤ နဘၣ်ဒိၣ်ထီၣ်ကလါသီ လၢကန့ၢ်က့ၤအဂီၢ် နဘၣ်လဲၤလၢအပတီၢ်ပတီၢ် နဘၣ်နဖိထွဲတၢ်ပတီၢ်သီလီၤ. အဃိန့ၣ်တၢ်တခါန့ၣ် အကဲတၢ်ဂ့ၢ်ကီ တၢ် တုၤလၢနစ့ဟဲနုာ်န့ၣ် သကိးကျၢနစ့ဟဲနုာ်လီၤဒီး အဝဲကဲထီၣ်လၢနမၤတၢ်ဖိစၢ်န့ၣ် အဃိန့ၣ်ကဘၣ်ဟ့ၣ် နာ်က့မ့မ့ၢ်လၢယိၤကီၢ်ဒီး အဝဲ ပဒိၣ်တလူၤထီၣ်ဝဲကညး ကဲဖိနာ်က့တၢ်ကျါန့ၣ် ဘၣ်ပလီၢ်သး ကဲတၢ်ဂ့ၢ်ကတၢၢ်လီၤမး. သးမ့ၢ်ကီၢ်တၢ်ကစီၣ်ဖိနာ်က့ဒီး ပှၤဆါလၢ online ဧါ အဝဲဒ်သိးလၢပှၤ transfer စ့လၢ online ပှၤ scan မး လၢခံလီၤဝဲ ဆါဆါဆါလီၤ စ့ဟဲနုာ်လၢခံလီၤ ပှၤဖီၣ်ချံလီၤ ပှၤအီၣ်လီၤက့ၤအီၤလၢ တနံၣ်ခံနံၣ်သၢနံၣ်လီၤဒီး ကဲဝဲစ့တကိၣ်လိၣ်ဖိန့ၣ် ကဲထီၣ်ဂ့ၢ်ကီလၢအဝဲ စ့တကိၣ်လိၣ်ဖိန့ၣ် ဃုတဘျီဃီတဘၣ်ဘၣ်မး အဝဲ ကဲထီၣ်ဂ့ၢ်ကီဖိ ဘၣ်ပလီၢ်သးလၢတၢ်ဖဲန့ၣ်တစဲးဖိ နာ်က့ဒ်သိးလၢ တၢ်ဟဲနုာ်မ့ၢ်တအါတဘၣ်ဘၣ်ဒီးအဝဲ တမ့ၢ် ထဲန့ၣ်နာ်က့အိၣ်လီၤလၢပကတဲလဲၣ် တဲဒုးသ့ၣ်ညါလၢ ကသ့ၣ်ညါနၢ်ပၢၢ်ထွဲ ဘၣ်ပလီၢ်ပနီၣ်သးလီၤ. ကဲပနၢ်ဟူလံနီၤ, မ့ၢ်အဲၣ်ဒိးမၤဝဲဒၣ်န့ၢ်အီၤစ့ဒီး ဃုသုသကိးလၢအိၣ်ဒီးခိၣ်မူခိၣ်ဂီၤလီၤတံၢ်လီၤဆဲးနီၤ, ဒီးသုက join ဒီး သုကတဲလိာ်သးခံဂၤန့ၣ်လၢသုကမၤအီၤစ့နီၤ, ဒီးသကိးလၢကမၤစၢၤနၤတဲလိာ်သး ယၢ်ခီယၢ်ခီလၢနၢ်ပၢၢ်လိာ်သးလၢကဘၣ်မၤအကျိၤအကျဲ, နာ်က့အီၤဒီးမ့ၢ်အမ့ၢ်မၤန့ၢ်နၤလံဝံၤန့ၣ် သုသ့ကွၢ်ယၤသ့နီၤ, ယနၢ်ပၢၢ်မ့ၢ်တလၢာ်ဘၣ်ဒီး အဝဲယသရၣ်အိၣ်ဒံးနီၤ, အဝဲ မ့ၢ်ယၤဒုး ယဆိကမိၣ်သးတဘျီညါဒုး ဖးန့ၢ်လီၤ, ခါဆူညါန့ၣ် ဖးန့ၢ်ဒိၣ်ဒံး, အဃိန့ၣ် လၢယသရၣ်အဃိမး ယသရၣ်န့ၣ် အဝဲ နာ်က့အဂၤတခါန့ၣ်လၢပကတဲလဲၣ် နတုၤလၢနန့ၢ်စ့လံနာ်က့ တၢ်လၢနန့ၢ်စ့လီၤဒီး တၢ်လၢနကဘၣ်ပလီၢ်သးအဂၤတခါဒီးဝဲ နကဘၣ်လူၤပိာ်ထွဲဝဲဒၣ် တၢ်သိၣ်တၢ်သီမး YouTube မ့ၢ်ဂ့ၤ Facebook မ့ၢ်ဂ့ၤ နဟးဟံးပှၤတၢ် နကပာ်လီၤနကစၢ်လီၤဒီးဝဲ ပကတဲလၢကဲထီၣ် copyright လီၤဒီး လၢခံလီၤဒီး အဝဲကဟ့ၣ်ပလီၢ်နၤတဘျီခံဘျီ, နာ်က့နမ့ၢ်မၤဒ်လီၤဒီး လၢခံလီၤဝဲပတုာ်လီၤဒီး အဝဲ နဖးန့ၢ်န့ၢ်လီၤ, တၢ်မ့ၢ်ပတုာ်လီၤဒီး တၢ်တခါန့ၣ် ဘၣ်ပလီၢ်သးထီဘိလီၤ. တဘျီတခီၣ်န့ၣ် ယဟးဟံးပှၤတၢ်မး ဟးဟံးပှၤတၢ် နာ်က့ ပကတဲတၢ်လၢနမ့ၢ်မၤ နကစၢ်ဒုးအိၣ်ထီၣ်လၢန video လၢစ့စ့လၢ original လၢ မ့ၢ်တၢ်ဂ့ၤကတၢၢ်လီၤမး. ယတၢ်န့ၣ် ယတၢ် copyright န့ၣ် အိၣ်ထီၣ်တယုၢ်ခံယုၢ်လံမး အဆၢန့ၣ် အမ့ၢ်စံးဒ်လံဘျီဃီလီၤ. အဝဲ ယတၢ်ဂီၤမူန့ၣ် copyright န့ၣ် ကွဲးလီၤဂီၤကၠီၣ်လၢဘျီဃီန့ၣ် ယဒ်လံဘျီဃီလီၤ. တၢ်ဒ့မ့ၢ်ဂ့ၤနီၤ တၢ်ဒ့ တၢ်ကလုၢ်သီၣ်တၢ်ကျဲၤန့ၣ် အဝဲအဟ့ၣ် free ဝဲ နမ့ၢ်ကကွၢ်လၢအကျိၤအကျဲဒီး YouTube မ့ၢ် Facebook မ့ၢ် နဟံးလၢအ free မး နာ်က့ဒ်သိးပတဲန့ၣ် တၢ်ဒ့တၢ်ဝီတၢ်ကလုၢ်သီၣ်ဒီး နမ့ၢ်ဟံးလၢအ free မၤသး အဝဲတမုာ်ဘၣ် မ့ၢ်မၤလၢ အဟံးလၢအသီၣ်မုာ်ဒီး အပှ့ၤအီၤန့ၣ် နကဘၣ်ဟ့ၣ်စ့မး နမ့ၢ်တဟ့ၣ်စ့ဘၣ်ဒီး အဝဲနသူဒီး ကဲထီၣ်တၢ်ဂ့ၢ်ကီလၢကပိာ်ထွဲထီၣ်ခံန့ၣ် ပကဟ့ၣ်စ့ဂီၤန့ၣ် ပဟ့ၣ်တသ့ ပစ့န့ၣ် အိၣ်ဒၣ်ကယနီၤလၢထၢၣ်ပူၤဘၣ်သ့ၣ်တဘၣ်ခံဘၣ်တပီၢ်ခံပီၢ် အပှ့ၤတဒိၣ်ဘၣ် တပီၢ်ဘျဲၣ် 60 70 နာ်က့လၢပကဟ့ၣ်န့ၣ် ပဟ့ၣ်တသ့ဘၣ်နီၤ တၢ်ဒိၣ်န့ၣ် အကျဲကီဖးဒိၣ်ညါ ဝဲဒီးပသူအ free ပသူလၢတၢ်သးဝံၣ်အ free သူအ free မ့ၢ်သ့အပျၢ်လီၤလိၤမးတၢ်ဂီၤမူန့ၣ်လီၤ ယန့ၣ် ယမၤယဲန့ၣ်လီၤ ယတမၤ edit လီၤတိၢ်လီၤဆီ ယမၤတၢ်ဆၢကတီၢ်လၢာ်က့ၤ ဘျီဒီး မၤဒီးတပီၢ်ဘၣ်အါယံၤဘၣ် နာ်က့ယၤယၤဒီး ကဘၣ်အါထီၣ်မးဆိကမိၣ် OK ဆိကမိၣ်သးဒီး ပတဲသကိးတၢ်ဒီး ပှၤကနၢ်ပၢၢ်ထီၣ်ဖးအါနီၤ ယဆၢမုၢ်လၢ်လၢခါဆူညါဒီး သုမ့ၢ်ဂဲၤအီၣ်စ့ဒီး သုကကွၢ်တၢ်ဂီၤမူတဘ့ၣ်အံၤဒီး သုကဆၢတဲာ်လီၤသုကစၢ်သးမးနီၤ ကဂဲၤဧါ တဂဲၤဧါ မ့ၢ်ဂဲၤန့ၣ် ကဘၣ်ဂဲၤကျိၤကျဲဒီး ဆိကမိၣ်သး ပကသ့ၣ်ညါလီၤ ကွၢ်ကဒါလၢတၢ်ဂီၤမူတဘ့ၣ်ဒီး သုတယာ်ကဘၣ်လီၤ ဆိကမိၣ်သးဒီး ပတဲသကိးသရၣ်ဒီး ပကပာ်တူၢ်ဃ့လီၤ နကတဲတၢ်အိၣ်ခါဒံးဧါ အိၣ်လၢဟံၣ်ကွ့ဖးန့ၣ် လၢပှဲၤလံနီၤ ဘၣ်မၤကျိၤ ဟံၣ်ကွ့ဖးန့ၣ် တဘျီခီၣ်ဒီး ဟံၣ်ဖိဃီဖိဒီး မၤဝဲ busy အဃိန့ၣ်မး သနာ်က့ဒီး သုမ့ၢ်ထံၣ်သရၣ်ဂၤနီၤ သုမ့ၢ်သ့ၣ်ညါဒီး အဝဲတၢ်ဆၢကတီၢ်မ့ၢ်အိၣ် သုမ့ၢ်ဟဲထံၣ်လၢကစၢ်နာ်က့န့ၣ်က့ မ့ၢ်အဲၣ်ဒိးထံၣ်န့ၣ် အဝဲဘၣ်သ့ၣ်သုကဆဲးကျိးဒံးဧါ ဟဲဃုထံၣ်သးလၢဘၣ်မၤကျိၤကျဲန့ၣ်က့နီၤ အဃိန့ၣ် အတၢ်ဆၢကတီၢ်မ့ၢ်လီၤ မ့ၢ်အိၣ်ဟီဒီး ပကဟဲဃုထံၣ် ပကဟဲထံၣ်ဒီး မ့ၢ်တအိၣ်ဘၣ်ဒီး ပကွၢ်လၢတၢ်ဆၢကတီၢ်ချုးဘျီ OK ပဆိကမိၣ်သးပှဲၤလီၤ bye bye.